ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ် တနံၤအံၤန့ၣ် ယကတဲဒုးသ့ၣ်ညါသုတၢ်ကစီၣ်ဖိခံမ့ၢ်နီၤ. တၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် သုးမီၤစိရိၤသုးကျိၤလၢ ထီၣ်ဝဲဒၣ်ဆူမဲာ်ညါတန့ၢ်အံၤအဂီၢ် BGF ဒီး ဘိၤဘံၣ်တီခိၣ်ရိၣ်မဲ DKBA ကရၢတကပၤ ဃုန့ၢ်ဝဲဒၣ်ကျဲအသီတဖၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်ခံတယုၢ်အီၤဒုန့ၣ်မ့ၢ်ဝဲဒၣ် မ့ၢ်လၢပၢၤသဝီပူၤ DKBA ကရၢ ကၠၣ်ဖၠၣ်တၢ်မၤလီၢ်ကရၢၢ်ပူၤ ကီၢ်ပယီၤပှၤမၤတၢ်ဖိအဂၤ 1500 က့ၤဝဲဒၣ်ဆူအလီၢ်အိၣ်လီၢ်ဆိးအလီၢ်န့ၣ်လီၤ. ဒီးပကလဲၤလၢတၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် သုးမီၤစိရိၤသုးကျိၤလၢ ထီၣ်ဝဲဒၣ်ဆူမဲာ်ညါတန့ၢ် BGF ဒီးဘိၤဘံၣ်တီခိၣ်ရိၣ်မဲ DKBA ကရၢတကပၤ ဃုန့ၢ်ဝဲကျဲအသီတဖၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ သုးက့နီၣ်ဂံၢ်ယဲၢ်အပူၤ သုးမီၤစိရိၤသုးကျိၤလၢ ထီၣ်ဝဲဒၣ်ဆူမဲာ်ညါတန့ၢ်အံၤ BGF ဒီး ဘိၤဘံၣ်တီခိၣ်ရိၣ်မဲ DKBA ကရၢတကပၤ ဃုန့ၢ်ဝဲဒၣ်ကျဲအသီတဖၣ်ဒီး ရဲၣ်ကျဲၤဝဲဒၣ်လၢ အသုးကျိၤကဟဲထီၣ်ဝဲဒၣ်ဆူ BGF နီၣ်ဂံၢ် 1013 သုးရ့ၣ် ဆီလီၤအသးအလီၢ် နိၣ်ထၣ် ပှဲၤထၣ် တဒွံခိၣ် တခီခိၣ် လဲၤကွဲတၢ်လီၢ်ကျဲတဖၣ်အဂ့ၢ် လီၢ်ကဝီၤဖိတဖၣ် စံးဝဲဒၣ်န့ၣ်လီၤ. တကးဒံးဘၣ် သုးမီၤစိရိၤသုးကျိၤလၢ ကဟဲထီၣ်အဂီၢ် လီၢ်ကဝီၤပူၤ သုးမီၤစိရိၤသုးကလၢၤတဖၣ်ခးစၢၤအီၤလၢကျိဖးဒိၣ်တဖၣ်ဒီး သုးကဘီယူၤတဖၣ်စ့ၢ်ကီး ဟဲခးဝဲတၢ်အိၣ်အဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. လါနိၣ်ဝ့ဘၢၣ် 27 သီ ဟါခီလီၤ 8 နၣ်ရံၣ်အဆၢကတီၢ် သုးမီၤစိရိၤတဖၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်အဖျၢၣ် 40 လၢ ကဘီယူၤခံခိၣ်ဖဲ သုးက့နီၣ်ဂံၢ်ယဲၢ် ဘုသိၣ်ကီၢ်ဆၣ် ဖၣ်ပူၣ်တကပၤအဂ့ၢ် လီၢ်ကဝီၤဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. သုးမီၤစိရိၤတဖၣ်ဖဲသုးက့ယဲၢ်ဟီၣ်ကဝီၤအပူၤ အသုးကလၢၤလၢ ဘၣ်ပျၢ်ကွံာ်ဝဲတဖၣ်ဒ်သိး ကက့ၤမၤန့ၢ်က့ၤဝဲအဂီၢ် ပာ်ဖှိၣ်အသးဒီး ဘိၣ်မီၤဆံၣ်တီခိၣ်ရိၣ်မဲ BGF သုးရ့ၣ် နီၣ်ဂံၢ် 1014, ဘိလၣ်ကၠဲး တီခိၣ်ရိၣ်မဲ သုးရ့ၣ် BGF နီၣ်ဂံၢ် 1013 စုတီၤဖီလာ်သုးတဖၣ်ဒီး ဘိၣ်ဘံၣ်တီခိၣ်ရိၣ်မဲ DKBA သုးတဖၣ်ဒီး ဆှၢထီၣ်ဝဲဒၣ် အသုးကျိၤအဂ့ၢ် သ့ၣ်ညါဘၣ်လၢလီၢ်ကဝီၤဂံၢ်ခီၣ်ထံးတၢ်ကစီၣ်အိၣ်န့ၣ်လီၤ. ကမၤမိၢ်ဖၣ်ပူၣ်တကပၤ သုးမီၤစိရိၤသုးကလၢၤလၢဘၣ်ပျၢ်ကွံာ်ဝဲတဖၣ် ဂုာ်ကျဲးစၢးဝဲဒၣ်လၢကက့ၤမၤန့ၢ်ဝဲဒၣ်အဂီၢ်ဒီး အသုးကျိၤပာ်ဖှိၣ်အံၤ ဟဲထီၣ်ဝဲဒၣ်အိၣ်ဝဲဒၣ် 4 လါဘျဲၣ်လံန့ၣ်လီၤ. သုးမီၤစိရိၤသုးပာ်ဖှိၣ်အံၤ KNLA တီခိၣ်ရိၣ်မဲတၢ်ပၢၢ်ဆၢသုးတဖၣ် ခိၣ်ဒုးအီၤလၢကျဲအဃိ တဟဲတုၤဝဲဒၣ်ဆူဝၣ်သိခိၣ်ဒံးဘၣ်အသိး သုးမီၤစိရိၤတဖၣ် ခးလီၤစၢၤအီၤ ကျိဖးဒိၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်လၢ drone ဒီး ကဘီယူၤတဖၣ်ဘၣ်ဆၣ်ဒီး ထီၣ်ဝဲဒၣ်ဆူမဲာ်ညါတန့ၢ်ဒံးဘၣ် ဒီးအိၣ်ကတီၢ်ဝဲဒၣ် 4 လါဘျဲၣ်လံအဂ့ၢ် သ့ၣ်ညါဘၣ်န့ၣ်လီၤ. KNLA တီခိၣ်ရိၣ်မဲတၢ်ပၢၢ်ဆၢသုးပာ်ဖှိၣ်တဖၣ် အတၢ်ခိးခးဒုးဝဲဒၣ်အဃိ သုးမီၤစိရိၤသုးပာ်ဖှိၣ်တဖၣ် ဘိၣ်ဘံၣ်တီခိၣ်ရိၣ်မဲ DKBA သုးဖိတဖၣ် တၢ်ဘၣ်ဒိဘၣ်ထံးနးဝဲဒၣ်အဂ့ၢ် တၢ်ပၢၢ်ဆၢသုးဖိတဂၤစံးဝဲဒၣ်န့ၣ်လီၤ. သုးမီၤစိရိၤသုးပာ်ဖှိၣ်တဖၣ်အံၤ ဖဲမုၢ်နၤ 11 နၣ်ရံၣ်ဘျဲၣ်အဆၢကတီၢ် သုးဖိလၢဘၣ်ဒိဘၣ်ထံးတဖၣ် ဆှၢထီၣ်ဝဲဒၣ်လၢသိလ့ၣ်ခံခိၣ်ဆူ တီၤကလ့တၢ်ဆါဟံၣ်အဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်ခံတယုၢ်အီၤဒုန့ၣ်မ့ၢ်ဝဲဒၣ် မ့ၢ်လၢပၢၤသဝီပူၤ DKBA ကရၢ ကၠၣ်ဖၠၣ်တၢ်မၤလီၢ်ကရၢၢ်ပူၤ ကီၢ်ပယီၤပှၤမၤတၢ်ဖိအဂၤ 1500 က့ၤဝဲဒၣ်ဆူအလီၢ်အိၣ်လီၢ်ဆိးအလီၢ်န့ၣ်လီၤ. ကညီကီၢ်စဲၣ်ကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ ရၤမတံဝ့ၢ်ကလံၤထံး မ့ၢ်လၢပၢၤသဝီပူၤ ကၠၣ်ဖၠၣ်တၢ်မၤလီၢ်ကရၢၢ်ပူၤ ကီၢ်ပယီၤပှၤမၤတၢ်ဖိအဂၤ 1500 က့ၤဝဲဒၣ်ဆူအလီၢ်အိၣ်လီၢ်ဆိးတဖၣ်ဖဲ လါနိၣ်ဝ့ဘၢၣ် 27 သီ မုၢ်ထူၣ် 1 နၣ်ရံၣ်အဆၢကတီၢ်အဂ့ၢ် သ့ၣ်ညါဘၣ်လၢ လီၢ်ကဝီၤဖိတဖၣ်အအိၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢဒီး ကမျၢၢ်တၢ်ဒီသဒၢသုးတဖၣ် ပာ်ဖှိၣ်အသးဒီး နုာ်လီၤဒုးဝဲဒၣ် ကၠၣ်ဖၠၣ်တၢ်မၤလီၢ်ကရၢၢ်အံၤ ဖဲ 5 သီ တသီအနံၤ ကီၢ်ပယီၤပှၤမၤတၢ်ဖိတဖၣ် က့ၤက့ၤဝဲဒၣ်ဆူ အလီၢ်အိၣ်လီၢ်ဆိးတဖၣ်အဂ့ၢ် သ့ၣ်ညါဘၣ်န့ၣ်လီၤ. ပှၤလၢအက့ၤတဖၣ် အါဒၣ်တၢ်တက့ၢ်မ့ၢ်ဝဲ သးစၢ်လၢအသးနံၣ်ဝဲဒၣ် 20 ဒီး 30 အဘၢၣ်စၢၤဟီၣ်ကဝီၤတဖၣ်န့ၣ်လီၤ. သုးမီၤစိရိၤတကပၤ ကအိးထီၣ်န့ၢ်ဝဲ ကျဲဖဲမုၢ်ထူၣ် 1 နၣ်ရံၣ်ဒီး တုၤလၢ 2 နၣ်ရံၣ်ဒီး တနီၤလဲၤဝဲဒၣ်ဆူရၤမတံဝ့ၢ်တကပၤအဂ့ၢ် မ့ၢ်လၢပၢၤလီၢ်ကဝီၤဖိတဂၤစံးဝဲဒၣ်န့ၣ်လီၤ. ပှၤလၢက့ၤဝဲဒၣ်ဆူရၤမတံတဖၣ် က့ၤဝဲဒၣ်လၢခီၣ်ကျဲအိၣ်အသိး တနီၤက့ၤဝဲဒၣ်လၢ ဆိုင်ကယ် သိလ့ၣ်တဖၣ်အဂ့ၢ် သ့ၣ်ညါဘၣ်န့ၣ်လီၤ. ပှၤမၤတၢ်ဖိတဖၣ်ဖဲအက့ၤဝဲဒၣ်လၢ မ့ၢ်လၢပၢၤဒီး ဆူအ့ကၠံမၠးသဝီအဆၢကတီၢ် သုးမီၤစိရိၤတကပၤ ခးလီၤဝဲဒၣ်ကျိဖးဒိၣ်တဖၣ်အိၣ်ဝဲဒၣ်န့ၣ်လီၤ. သးစၢ်လၢအက့ၤဝဲဒၣ်ဆူအလီၢ်အိၣ်လီၢ်ဆိးတဖၣ် တၢ်ဘၣ်ယိၣ်အိၣ်ဝဲဒၣ်လၢ သုးမီၤစိရိၤကထၢန့ၢ်ဆူၣ်သုးအဃိ ကအိၣ်ဒီးတၢ်ပလီၢ်အသးအဂ့ၢ် ကညီထံရူၢ်ကီၢ်သဲးပှၤဃိထံတၢ်တဂၤစံးဝဲဒၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢဒီး ကမျၢၢ်တၢ်ဒီသဒၢသုးတဖၣ် ပာ်ဖှိၣ်အသးဒီး ဖဲလါနိၣ်ဝ့ဘၢၣ် 23 သီနံၤ နုာ်လီၤဖီၣ်ဝဲဒၣ် ကၠၣ်ဖၠၣ်တၢ်မၤလီၢ်လၢအမ့ၢ် Gunda Park လၢအိၣ်ဝဲဒၣ်ဖဲ ရၤမတံဝ့ၢ်ကလံၤထံး မ့ၢ်လၢပၢၤသဝီပူၤလၢ DKBA သုးဖိတဖၣ် ဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢအဂ့ၢ် KNU ထုးထီၣ်ပာ်ဖျါဝဲဒၣ်န့ၣ်လီၤ. ကၠၣ်ဖၠၣ်တၢ်မၤလီၢ်အံၤ အပူၤ ထံဂုၤကီၢ်ဂၤပှၤမၤတၢ်ဖိတဖၣ် ကက့ၤထီၣ်ဝဲဒၣ် ကစီဆူကီၢ်ကၠီၣ်တဲၣ်ဒီး ဆူအဝဲသ့ၣ်အထံအကီၢ်အဂီၢ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ကီတၢ်ခဲဒီး အိၣ်ကတီၢ်ဝဲဒၣ်ဖဲကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ သုးမွဲကျိကၢၢ်နံၤအဂ့ၢ် သ့ၣ်ညါဘၣ်န့ၣ်လီၤ. ကြားဖြတ်တၢ်မၤလီၢ်လၢ KNU နုာ်လီၤဖီၣ်ဝဲဒၣ်အံၤ မ့ၢ်ဝဲဒၣ် DKBA နီၣ်ဂံၢ် 905 သုးရ့ၣ်ခိၣ်ခံ သုးခိၣ်ဒိၣ်ဖိ စီၤကၠီၤကိးမ့ကိး သခွါသံ တီခိၣ်ရိၣ်မဲ မၤဝဲဒၣ်အဂ့ၢ်သ့ၣ်ညါဘၣ်န့ၣ်လီၤ. သုးခိၣ်ဒိၣ်ဖိ စီၤကၠီၤမ့ကိး သခွါသံအံၤ ဖဲလါနိၣ်ဝ့ဘၢၣ် 24 သီအနံၤ DKBA ကရၢထုးထီၣ်ဝဲဒၣ် လံာ်တၢ်ကလုၢ်လၢ တၢ်ကဘၣ်ဖီၣ်အီၤခီဖျိလၢ ဒ်သုးတၢ်သိၣ်တၢ်သီခံအသိး တမၤလၢပှဲၤဝဲအမူအဒါဘၣ်ဒီး သုးတၢ်သိၣ်တၢ်ဘျၢသၢအသိး မူဒါလၢပှၤဟ့ၣ်အီၤတဖၣ် မၤတလၢကွံာ်ဝဲဒၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ဖဲလါနိၣ်ဝ့ဘၢၣ် 23 သီအနံၤ မ့ၢ်လၢပၣ် ကြားဖြတ် တၢ်မၤလီၢ်အပူၤ ကီၢ်ပယီၤပှၤမၤတၢ်ဖိပိာ်မုၣ်သၢဂၤ လၢအကက့ၤဆူအလီၢ်အိၣ်လီၢ်ဆိးအံၤ သုးမီၤစိရိၤခးသံကွံာ်အိၣ်ဝဲဒၣ်န့ၣ်လီၤ. တကးဒံးဘၣ် ကမျၢၢ်တနီၤစ့ၢ်ကီး ဘၣ်ဒိဘၣ်ထံးဒံးဝဲဒၣ်အဃိ ဘၣ်ဒိးကူစါယါဘျါအသးအဂ့ၢ် သ့ၣ်ညါဘၣ်န့ၣ်လီၤ. တနံၤအံၤဒုန့ၣ် တၢ်ကစီၣ်ဒုကအိၣ်ဒၣ်ပှဲၤလီၤ.